Hello ဒီပုၢ်ဝဲၢ်လၢအဒိကနၣ်ဝဲဒၣ် True Crime Stories သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သုပှၤကဲဒိၣ်တဂၤလၢအမံဃုာ်ဝဲဒၣ်အ babysitter တဝဲ, အဲၣ်ဘၣ်ဝဲဒၣ်အမါလၢအ babysitter တဝဲ ဒီးတၢ်ဂ့ၢ်တၢ်ကျိၤန့ၣ် တုၤဝဲဒၣ်လၢအဖိမုၣ်တဝဲန့ၣ်နီၤ ဘၣ်တၢ်မၤသံဝဲဒၣ်အီၤန့ၣ်လီၤ. အဃိန့ၣ် ဒိကနၣ်ဝဲဒၣ်တၢ်မၤသးဝဲခီၣ်ထံးတုၤလၢအကတၢၢ်, ယနာ်ဝဲဒၣ်လၢနဒိကနၣ်ဝဲဒၣ်ကမုာ်လီၤ. နမ့မ့ၢ်ဒၣ်ပှၤကွၢ်ဝဲဒၣ်ယ YouTube channel အဆိကတၢၢ်တဘျီန့ၣ် ဝံသးစူၤ subscribe ပာ်လၢ channel ဖီလာ်, နမ့ၢ် subscribe ပာ်န့ၣ် လၢခံလၢခံ videos မ့ၢ်ဟဲထီၣ်သ့ၣ်တဖၣ်ဒီး နကထံၣ်ဘၣ်ဝဲဒၣ်အဆိကတၢၢ်န့ၣ်လီၤ. ဒီးတၢ်မၤသးန့ၣ်နီၤ တၢ်စံးဝဲဒၣ် ပိာ်ခွါလၢအမံၤမ့ၢ်ဒၣ် Jeff န့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢ middle class family နီၤ, စံးတၢ်န့ၣ် ပှၤပတီၢ်မုၢ်မုၢ်ဆ့ၣ်မုၢ်ဂီၤလၢမၤသ့အီၣ်ဘၣ်ဖဲအကြၢးဒ်န့ၣ်ဒၣ်ဝဲနီၤ. ဒီးအဝဲန့ၣ်နီၤ အမိၢ်အပၢ်သိၣ်လိဝဲဒၣ်အီၤလၢနီၤ နကဘၣ်ဖံးလိမၤဒိတၢ်ဆူၣ်ဆူၣ် ဒီးနကဘၣ်မၤတၢ်ဆူၣ်ဆူၣ်နီၤ ဒ်သိးနကကဲထီၣ်ဝဲဒၣ် ပှၤတဂၤလၢအအိၣ်ဝဲဒၣ်ဒီးအလုၢ်အပှ့ၤနီၤ. လၢတၢ်န့ၣ်အဃိန့ၣ် လၢအဝဲအဖိသၣ်လံၤလံၤန့ၣ် အဝဲကျဲးစၢးဝဲဒၣ်လံာ်နီၤ. ဒီးတုၤမ့ၢ်လၢအဖျိထီၣ်ဝဲဒၣ် high school ဒီးအဝဲလဲၤထီၣ်ဝဲဒၣ် college တဝဲလၢ Washington တဝဲ state, Washington state နီၤ, အဝဲအိၣ်ဝဲဒၣ်လၢ Florida နီၤ, ဒီးအဝဲလဲၤထီၣ်ဝဲဒၣ်ကၠိလၢ Washington state, ဒီးတၢ်စံးဝဲဒၣ် Jeff န့ၣ်နီၤ အဝဲထီဘိန့ၣ်နီၤ အစ့ဝံၤစါဝဲဒၣ် investment နီၤ, စံးတၢ်န့ၣ်နီၤ တၢ်ဘျၢလီၤကျိၣ်စ့လၢတၢ်မၤအါထီၣ်ဝဲဒၣ်ကျိၣ်စ့နီၤ. ဒီးတုၤဝဲဒၣ်လၢ 2010 ဖဲန့ၣ်ဒၣ်ဝဲန့ၣ်နီၤ ဖဲလၢအဝဲထီၣ်ဝဲဒၣ် college အဆၢကတီၢ်တဝဲန့ၣ် ကဲဝဲဒၣ်လၢ cryptocurrency နီၤ, ဒ်သိးတၢ်မၤကၤဝဲဒၣ် cryptocurrency နီၤ, အဝဲန့ၣ် coin တခါလၢဘၣ်တၢ်ကူးလၢမၤကၤလၢ online နီၤ, တၢ်တခါအံၤန့ၣ်နီၤ အမံၤဒိၣ်သၣ်ဒိၣ်ထီၣ်ဝဲဒၣ် ဒီးနပှ့ၤဝဲဒၣ်နီၤ, ဒီးဒ်သိးအပှ့ၤမ့ၢ်ထီၣ်ဒီး နကျိၣ်စ့အပှ့ၤထီၣ်ဒ်န့ၣ်စ့ၢ်မ့ၢ်မ့ၢ်နီၤ, ယတနၢ်ပၢၢ်ခဲလၢာ်ခဲဆ့ဘၣ်, ဘၣ်ဆၣ်ဒီးအဝဲမၤဝဲဒၣ် investment တခါအံၤနီၤ, ဒီးအဝဲစးထီၣ်မၤဝဲဒၣ်ဒီး တၢ်စံးဝဲဒၣ်နီၤ အဝဲန့ၣ်နီၤ invest ဝဲဒၣ်တၢ်သ့နီၤ, ဒ်သိးနက invest တၢ်န့ၣ်နီၤ နထိၣ်ဒွးဝဲဒၣ်နီၤ, ကျိၣ်စ့ cryptocurrency တခါအံၤ အပှ့ၤကထီၣ်ဒ်လဲၣ်ကလီၤဒ်လဲၣ်န့ၣ် ထိၣ်ဒွးဝဲဒၣ်မ့ၢ်ဘၣ်ဒီးန lucky မ့ၢ်ဂ့ၤန့ၣ်နီၤ နကဲဒိၣ်ထီၣ်ဒၣ်ညီဒိၣ်မးနီၤ. အဃိန့ၣ်နီၤ စးထီၣ်လၢ 2010 လံၤလံၤတဝဲန့ၣ်နီၤ အဝဲစးထီၣ်မၤလိဝဲဒၣ်တၢ်အသးလၢ investment ဒီးမၤဝဲဒၣ်တၢ်ဘၣ်ဃးဝဲဒၣ်လၢ investment ဒီးသူၣ်ထီၣ်ဝဲဒၣ်နီၤ အ career နီၤ, စံးတၢ်န့ၣ် သူၣ်ထီၣ်ဝဲဒၣ် အတၢ်သ့တၢ်ဘၣ်ဒီးအတၢ်ဖံးတၢ်မၤလၢတၢ်ဝဲန့ၣ်ဒၣ်ဝဲန့ၣ်လီၤနီၤ. ဒီးတၢ်စံးဝဲဒၣ်နီၤ တုၤမ့ၢ်လၢ တုၤလီၤဝဲဒၣ်လၢ 2017 ထဲန့ၣ်န့ၣ်နီၤ အဝဲတဝဲန့ၣ်နီၤ မ့ၢ်ဝဲဒၣ်ပှၤတဂၤလၢအိၣ်ဝဲဒၣ်လၢအမံၤအသၣ်လၢ investment တပၤနီၤ, အတကဲဒိၣ်ဒံးဝဲဒၣ်ဒ်သိးလၢ millionaire ဒ်န့ၣ်ဘၣ်, ဘၣ်ဆၣ်ဒီးနီၤ အဝဲအကျိၣ်စ့ဟဲနုာ်ဝဲဒၣ်ဂ့ၤနီၤ, တနံၣ်တနံၣ်န့ၣ် အစ့ဟဲနုာ်ဝဲဒၣ်လၢတကလီၢ်ခံကလီၢ်သ့ၣ်ဒ်န့ၣ်ဒၣ်ဝဲနီၤ. ဒီးအ investment တဝဲန့ၣ်နီၤ အမံၤဒိၣ်သၣ်ဒိၣ်ထီၣ်ဝဲဒၣ်ဒီး တုၤဒၣ်လဲာ်လၢအဝဲတဝဲန့ၣ်နီၤ နံၣ်ရ့လိာ်ဘၣ်အသးလၢပှၤလၢအကဲဒိၣ်ကဲပှၢ်သ့ၣ်တဖၣ်နီၤ, ဒီးပှၤသ့ၣ်ညါဝဲဒၣ်အီၤအါထီၣ်ဒၣ်ဝဲန့ၣ်လီၤနီၤ. ဒီးအဝဲတဝဲန့ၣ်နီၤ တနံၤန့ၣ် အတိၢ်ကီးဝဲဒၣ် ပိာ်မုၣ်တဂၤနီၤ ဖဲလၢအလဲၤပှ့ၤဝဲဒၣ်ကါအခါန့ၣ်နီၤ, ဒီးပိာ်မုၣ်တဂၤအံၤန့ၣ် အမံၤမ့ၢ်ဒၣ် Serafina နီၤ. Serafina စ့ၢ်ကီးန့ၣ် မ့ၢ်ပှၤအိၣ်ဝဲဒၣ်လၢ Delaware တကပၤန့ၣ်နီၤ, အိၣ်ဝဲဒၣ်လၢ Wilmington တဝဲ. ဒီးအဝဲဖျိထီၣ်ဝဲဒၣ် college ဝံၤန့ၣ် အဝဲနုာ်လီၤမၤဝဲဒၣ်တၢ်မၤဒ်သိး ပှၤဆါဝဲဒၣ်ကါမ့ၢ်နီၤ, ဒ်သိးကါ company ဖးဒိၣ်လၢအဆါဝဲဒၣ်ကါဒီး အဝဲနုာ်လီၤမၤတၢ်, ဒီးခီဖျိလၢအစံးတၢ်ကတိၤတၢ်သ့နီၤ, ဘျီဒ်န့ၣ် အမၤတၢ်ဒ်ဝဲန့ၣ် အ motivation အိၣ်နီၤ, ဒ်သိးမ့ၢ်ဝဲဒၣ်ပှၤတဂၤလၢဟ့ၣ်လီၤသးလၢတၢ်န့ၣ်အဃိန့ၣ် တယံာ်ဘၣ်န့ၣ်နီၤ အဝဲကဲထီၣ်ဒၣ်ပှၤတဂၤလၢအဆါဝဲဒၣ်ကါဟးထီၣ်ဝဲဒၣ်အါကတၢၢ်နီၤ, top sales person န့ၣ်ဝဲနီၤ. ဒီးအဝဲမၤဝဲဒၣ်တၢ်လၢကါ company ဝဲန့ၣ်ဒီး တုၤလၢအကဲထီၣ်ဘၣ်ဝဲဒၣ် manager ဒၣ်ဝဲန့ၣ်လီၤနီၤ. ဒီးအဝဲအိၣ်ဝဲဒၣ်ဒီးအကစၢ်ခရံာ်အကျိၣ်စ့တၢ်ဟဲနုာ်ဒီး မ့ၢ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ဒီးဒိၣ်တၢ်ဂ့ၤစ့ၢ်ကီးနီၤ. ဒီးတနံၤန့ၣ် ဖဲလၢ Jeff ဒၣ်ဝဲန့ၣ်နီၤ လဲၤပှ့ၤဝဲဒၣ်ကါလၢအသီတခိၣ်ဆၢကတီၢ်ဒီး တိၢ်ကီးလိာ်ဝဲဒၣ်သးလၢ Serafina ဒၣ်ဝဲ. ဒီးဖဲလၢအဝဲပှ့ၤကါနီၤ Serafina အီၤဒ်န့ၣ်နီၤ မၤတၢ်လၢပှၤဆါကါ company ဒီး ကတိၤသကိးတၢ်ဒ်န့ၣ်နီၤ အဝဲစံးဝဲဒၣ် Serafina ဒီးဃ့ဝဲဒၣ် Serafina အ phone နီၣ်ဂံၢ်နီၤ. ဒီး Serafina ဒၣ်ဝဲန့ၣ်နီၤ ဟ့ၣ်လီၤဝဲဒၣ် Jeff လၢအ phone နီၣ်ဂံၢ် ခီဖျိလၢအဝဲစ့ၢ်ကီးန့ၣ် စံးဝဲဒၣ် Jeff နီၤ, ဒီးအဲၣ်ဒိးသ့ၣ်ညါအါထီၣ်ဝဲဒၣ် Jeff ဒီးတယံာ်ဘၣ်န့ၣ် ပှၤခံဂၤန့ၣ်လဲၤဝဲဒၣ် date နီၤ, စံးတၢ်န့ၣ် ပအဲၣ်တီ စးထီၣ်ရ့လိာ်ဝဲဒၣ်သး လဲၤဝဲဒၣ် date တဘျီခံဘျီသ့ၣ်ဝံၤအန့ၣ် ကဲထီၣ်ဝဲဒၣ်ပှၤဒီတဲာ်တီနီၤ. Serafina သ့ၣ်ညါဘၣ်ဝဲဒၣ်လၢ Jeff မ့ၢ်ဝဲဒၣ်ပှၤတဂၤလၢ သူၣ်ထီၣ်ဝဲဒၣ်အတၢ်အိၣ်မူလၢအကစၢ်ခီၣ်တဝဲနီၤ, ဒီးမ့ၢ်ပှၤတဂၤလၢအလဲၤထီၣ်လဲၤထီဝဲဒၣ်လၢ cryptocurrency နီၤ, မ့ၢ်ပှၤတဂၤလၢအဝဲန့ၣ်အမံၤအိၣ်ဝဲဒၣ်တဖျၢၣ်လံနီၤ, ဒီးမ့ၢ်စ့ၢ်ကီးဝဲဒၣ်ပှၤတဂၤလၢပာ်ဖျါထီၣ်ဝဲဒၣ်တၢ်အဲၣ်တၢ်ကွံနီၤ, Jeff မ့ၢ်စ့ၢ်ကီးပှၤတဂၤလၢစံးသ့ကတိၤသ့နီၤ, ဒီး Serafina စ့ၢ်ကီးန့ၣ်နီၤ မ့ၢ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ ကစၢ်တၢ်ဖံးတၢ်မၤတၢ်ဟဲနုာ်ဂ့ၤ လၢတၢ်န့ၣ်အဃိန့ၣ် အဝဲတဝဲနီၤ ဆိကမိၣ်ဝဲဒၣ်နီၤ အဝဲသ့ၣ်ခံဂၤဝဲအံၤန့ၣ် မ့ၢ်ဝဲဒၣ်ပှၤခံဂၤလၢအကၢကီၢ်လိာ်သးနီၤ, လၢတၢ်န့ၣ်အဃိန့ၣ်နီၤ တုၤဝဲဒၣ်လၢ 2017 ဖဲန့ၣ်ဒၣ်ဝဲန့ၣ် Jeff ဒၣ်ဝဲတနံၤဒၣ်ဝဲန့ၣ် အဝဲလဲၤကိးဟးဝဲဒၣ် Serafina ဒၣ်ဝဲ လၢအဝဲန့ၣ်ပီၣ်လဲၣ်နံၤဒၣ်ဝဲ Jeff ဒီး Serafina န့ၣ် အဝဲသ့ၣ်ထံၣ်လိာ်သးန့ၣ် မ့ၢ်ဝဲဒၣ်လၢလါမ့ၤ 2017 ဒၣ်ဝဲနီၤ, တုၤဝဲဒၣ်လၢလါ October 2017 အီၤဒ်န့ၣ်နီၤ Jeff တဝဲန့ၣ် propose ဝဲဒၣ်နီၤ အဝဲန့ၣ် Serafina တဝဲစံးတၢ်န့ၣ်နီၤ အဝဲချံးလီၤဝဲဒၣ်အခီၣ်နီၤ ဒီးဟ့ၣ်ဝဲဒၣ်အီၤလၢပသံလၢ အအိၣ်ဝဲဒၣ်ဒီးတၢ်မျၢ်ဖးဒိၣ်တဖီတဝဲ ဒီးဃ့ဝဲဒၣ် Serafina လၢမ့ၢ်နကဖျီသးဒီးယၤနီၤ. အဃိသတးန့ၣ် Serafina န့ၣ် ဒ်အအဲၣ်ဘၣ်တ့ၢ်လံဝဲဒၣ် Jeff အသိးဒီးအိၣ်ခိးကွၢ်လၢ်ဝဲဒၣ်လၢ ဖဲလဲၣ်တနံၤလၢ Jeff ဒၣ်ဝဲန့ၣ်နီၤ ကဃ့ဖျီသးဒီးအီၤ က propose လဲၣ်နီၤ. လၢတၢ်ဒုးအဃိန့ၣ် တုၤမ့ၢ်လၢအန့ၢ်ဘၣ်ဝဲဒၣ် Jeff propose အီၤဒ်န့ၣ် အဝဲသူၣ်ခုသးခုဝဲဒၣ် ဒီးစံးဝဲဒၣ် yes နီၤ အၢၣ်လီၤဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် တုၤလီၤဝဲဒၣ်လၢ 2018 အပူၤဖဲန့ၣ်နီၤ လၢလါမ့ၤတဝဲန့ၣ် အဝဲသ့ၣ်ခံဂၤန့ၣ်နီၤ ဖျီဝဲဒၣ်အသးန့ၣ်လီၤနီၤ. အိၣ်ဝဲဒၣ်ဒီးတၢ်သ့တၢ်ဖျီဒီး ကွဲမုာ်ဝဲဒၣ်ဟံၣ်ဖိဃီဖိခံခီယၢ်ပၤတဝဲနီၤ လၢအတၢ်ဖျီတဝဲန့ၣ်လီၤနီၤ. ဒီးအဝဲသ့ၣ်ထီၣ်ပှၢ်ဝံၤတယံာ်ဘၣ်န့ၣ်န့ၣ်နီၤ အဖိအိၣ်ဝဲဒၣ်နီၤ အဖိဝဲဒၣ်နီၤ အပိာ်ခွါတဂၤဒီးအပိာ်မုၣ်တဂၤနီၤ အဒိၣ်တဂၤန့ၣ်မ့ၢ်ဝဲဒၣ်အပိာ်မုၣ်ဒီးအဆံးတဂၤန့ၣ်မ့ၢ်ဝဲဒၣ်အပိာ်ခွါန့ၣ်လီၤနီၤ. အဃိသတးန့ၣ် Jeff ဒၣ်ဝဲဒီး Serafina ဟံၣ်ဖိဃီဖိန့ၣ်မ့ၢ်ဝဲဒၣ် happy family နီၤ ဟံၣ်ဖိဃီဖိလၢအမုာ်အပျီၢ်လီၤနီၤ. မိၢ်ပၢ်ခံဂၤလၢကျိၣ်စ့တၢ်ဟဲနုာ်ဂ့ၤနီၤ ဒီးမ့ၢ်ပှၤသ့ၣ်တဖၣ်လၢကူၣ်ဘၣ်ကူၣ်သ့နီၤ ဒီးဖိသ့ၣ်တဖၣ်လီၤအဲၣ်လီၤကွံနီၤ အဃိန့ၣ်လီၤဂာ်ဝဲဒၣ်လၢဟံၣ်မူၤဃီပှဲၤတၢ်လၢတၢ်ပှဲၤတဝဲနီၤ. ဒီးစးထီၣ်လၢအဝဲသ့ၣ်ဖျီသးဝံၤန့ၣ် အဝဲသ့ၣ်က့ၤအိၣ်ဝဲဒၣ်လၢ Wilmington လၢ Delaware လၢအမ့ၢ်ဝဲဒၣ် Serafina အအိၣ်ဖျဲၣ်ထီၣ် ပကတဲတၢ်လဲၣ် အ hometown ဒ်န့ၣ်ဒၣ်ဝဲန့ၣ်လီၤနီၤ. ဒီးတၢ်စံးဝဲဒၣ်နီၤ Jeff ဒၣ်ဝဲန့ၣ် အတၢ်ဖံးတၢ်မၤဒၣ်ဝဲန့ၣ်နီၤ လဲၤထီၣ်လဲၤထီဝဲဒၣ်ဒီး Bitcoin နီၤ အဝဲန့ၣ် cryptocurrency ဒၣ်ဝဲန့ၣ်နီၤ ပကတဲတၢ်လဲၣ် ပှၤ invest ဝဲဒၣ်အါထီၣ်အါထီၣ်ဒၣ်ဝဲနီၤ. ဒီးတုၤလီၤဝဲဒၣ်လၢ 2021 ဖဲန့ၣ်န့ၣ်နီၤ Jeff အ investment ဒၣ်ဝဲန့ၣ်နီၤ အဝဲဘူၣ်ဂ့ၤတီၢ်ဂ့ၤဝဲဒီး အ investment တခါန့ၣ်နီၤ အဒိးန့ၢ်ဘၣ်ဒၣ်စ့အါအါဂီၢ်ဂီၢ် တုၤဒၣ်လဲာ်လၢအဝဲကဲထီၣ်ဝဲဒၣ် millionaire န့ၣ်လီၤနီၤ. ပှၤလၢအအိၣ်ဒီးကျိၣ်စ့လၢအကကွဲၢ် ဒီးအဝဲဒၣ် Serafina ဒၣ်ဝဲန့ၣ်နီၤ ပှ့ၤဝဲဒၣ်ဟံၣ်ဖးဒိၣ်တဖျၢၣ်နီၤ. ဟံၣ်ဖးဒိၣ်တဖျၢၣ်န့ၣ်နီၤ ဒၢးခးအိၣ်ဝဲဒၣ်ယဲၢ်ဖျၢၣ်နီၤ. ဘျီဒ်န့ၣ်နီၤ တၢ်ဟးလီၢ်န့ၣ်အိၣ်ဝဲဒၣ်လၢ လွံၢ်ဖျၢၣ်ညါ. ဘျီဒ်န့ၣ် အိၣ်ဝဲဒၣ်ဒီးတၢ်ပီၢ်ထံလီၢ်နီၤ အိၣ်ဝဲဒၣ်လၢအဝဲန့ၣ် တၢ်တူၢ်လိာ်ဝဲဒၣ်ပှၤတမှံၤအလီၢ်သ့ၣ်နီၤ ဒီးအိၣ်ဝဲဒၣ်ဒီးတၢ်ဖီလီၢ်ဖးလဲၢ်သ့ၣ်နီၤ ဒီးအိၣ်ဝဲဒၣ်ဒီးပှၤလိာ်ကွဲဝဲဒၣ် ပှၤ billionaire သ့ၣ် ပကတဲပာ်မးပှၤကဲဒိၣ်ဟံၣ်ဖးဒိၣ်ဖျၢၣ်ကန့ၣ်ဒၣ်ဝဲနီၤ. ဒီး Serafina တခီန့ၣ် အတၢ်ဖံးတၢ်မၤစ့ၢ်ကီးန့ၣ်နီၤ လဲၤထီၣ်လဲၤထီဝဲလီၤနီၤ. စးထီၣ်လၢအဝဲသ့ၣ်ခံဂၤဟံးလိာ်သးန့ၣ်နီၤ အဝဲသ့ၣ်ခံဂၤန့ၣ်နီၤ ဖံးတၢ်မၤတၢ်ဒၣ်ဝဲန့ၣ် တပတုာ်ဘၣ်. Serafina န့ၣ် လၢအတၢ်ဖံးတၢ်မၤလၢအကျိၤကွၢ်စ့ၢ်ကီးန့ၣ် အကျိၣ်စ့ဟဲနုာ်ဝဲဒၣ်ဂ့ၤနီၤ. ဒီး ဖဲလၢအဝဲသ့ၣ်အဖိအိၣ်န့ၣ်နီၤ ဒ်သိးလဲၤပာ်ဝဲဒၣ်အဖိလၢ daycare သ့ၣ်ဒ်န့ၣ်လီၤ. ဘၣ်ဆၣ်ဒီးခဲအံၤန့ၣ်နီၤ တုၤလၢ Jeff န့ၣ် အကျိၣ်စ့ဟဲနုာ်ဝဲဒၣ်အါအါဂီၢ်ဂီၢ်ဒ်န့ၣ်ဒီး Serafina စ့ၢ်ကီးန့ၣ် အကျိၣ်စ့ဟဲနုာ်အါအါဂီၢ်ဂီၢ်ဒီးခံဂၤလၢာ်န့ၣ်နီၤ တအဲၣ်ဒိးပာ်တ့ၢ်ဝဲဒၣ်တၢ်မၤဘၣ်. လၢတၢ်န့ၣ်အဃိန့ၣ်နီၤ အဝဲသ့ၣ်ကတိၤသကိးလိာ်သးဒီး ပာ်လီၤဝဲဒၣ်သးလၢကငါဝဲဒၣ် babysitter နီၤ စံးတၢ်န့ၣ် ပှၤလၢကဟဲအိၣ်ဝဲဒၣ်လၢအဟံၣ် ဒီးကကွၢ်စၢၤန့ၢ်ဝဲဒၣ်အဖိခံဂၤဒၣ်ဝဲနီၤ. ဒီး ဖဲလၢအဝဲသ့ၣ်ဟးဃုဝဲဒၣ် babysitter ဒၣ်ဝဲအဆၢကတီၢ်န့ၣ်နီၤ Serafina ကတိၤသကိးဝဲဒၣ်တၢ်လၢအသကိးမုၣ်လၢအထီၣ်ဘးဝဲဒၣ်လၢ high school တပူၤဃီဒၣ်ဝဲနီၤ. ဒီးအသကိးမုၣ်သ့ၣ်ညါဝဲဒၣ်လၢတၢ်ပိာ်မုၣ်ဖိတဂၤဒၣ်ဝဲန့ၣ်နီၤ တဲဒၣ်လၢ အဒိၣ်ထီၣ်ဝဲဒၣ်လၢ foster care နီၤ စံးတၢ် foster care စံးတၢ်န့ၣ် အါစုအါဘျီဖိသၣ်လၢဟံၣ်ပူၤဃီပူၤတၢ်တဘၣ်လီၢ်ဘၣ်စးသ့ၣ်ဒီး မိၢ်ပၢ်ကွၢ်ထွဲအီၤတန့ၢ်လၢၤဘၣ်ဒီး ပဒိၣ်သ့ကွံာ်အီၤန့ၣ် အဝဲသ့ၣ်ဘၣ်လဲၤအိၣ်လၢ foster care နီၤ. ဒီး ပှၤဝဲအံၤန့ၣ်နီၤ အမံၤမ့ၢ်ဝဲဒၣ် Freya န့ၣ်လီၤနီၤ. ဒီး Freya န့ၣ် အိၣ်ဝဲဒၣ် 19 နံၣ်နီၤ ဖဲန့ၣ်ဆၢကတီၢ်ဒီးဖျိထီၣ်ဝဲဒၣ် high school တယံာ်ဒံးဘၣ်နီၤ ဘၣ်ဆၣ်ဒီးခီဖျိလၢအဖိအီၤမ့ၢ်နီၤ ဘျီဒ်န့ၣ် အဘူးတံၢ်ဆွေမျိုးလၢကကွၢ်ထွဲအီၤတအိၣ်ဘၣ် ဒီးဒိၣ်ထီၣ်လၢ foster care ဒီးအသးနံၣ်ပှဲၤကန့ၣ်အီၤဒ်န့ၣ် ပှၤဟးလၢအကစၢ်သ့လံမ့ၢ်နီၤ. လၢတၢ်န့ၣ်အဃိန့ၣ်နီၤ အဝဲဃုဝဲဒၣ်တၢ်ဖံးတၢ်မၤဒၣ်ဝဲနီၤ. ဒီး Serafina န့ၣ် ဆိကမိၣ်ဝဲဒၣ် အီ တၢ်ဝဲအံၤန့ၣ်ဂ့ၤနီၤ ဘၣ်မနုၤဃိလဲၣ် ပှၤတဂၤအံၤန့ၣ် တၢ်ဖံးတၢ်မၤတအိၣ်စ့ၢ်ကီးဘၣ်နီၤ ဒီးဘူးတံၢ်ဆွေမျိုးတအိၣ်စ့ၢ်ကီးဘၣ်အဃိန့ၣ် ကကဲထီၣ်ဝဲဒၣ်တၢ်မၤစၢၤလၢ ဒ်သိးကွၢ်ထွဲဃုာ်ဒီး ကွၢ်ထွဲဃုာ်တမ့ၢ်ဘၣ်မ့ၢ်နီၤ ပှၤတဂၤအံၤ ကအိၣ်ဘၣ်လၢဟံၣ်ဃီဖဲအံၤဒီး အဝဲသ့ၣ်ဒီးကွၢ်စၢၤဝဲဒၣ်အဖိကန့ၣ် ကန့ၢ်ဘၣ်စ့ၢ်ကီးလါလဲန့ၣ်လီၤနီၤ. အဃိန့ၣ်နီၤ အဝဲသ့ၣ် ထံၣ်လိာ်ဝဲဒၣ် Freya ဒၣ်ဝဲ ဒီး interview ဝဲဒၣ် ဒီး Freya တဲဒၣ်နီၤ အဝဲမ့ၢ်ပှၤတဂၤလၢအအဲၣ်ဝဲဒၣ်ဖိသၣ်နီၤ အဃိသတးန့ၣ်နီၤ အဝဲတူၢ်လိာ်ဝဲဒၣ်တၢ်မၤတခါအံၤ ဒီးတယံာ်ဘၣ်န့ၣ်နီၤ လၢ 2021 အပူၤဒၣ်ဝဲန့ၣ်နီၤ တယံာ်ဘၣ်န့ၣ် Serafina ဒၣ်ဝဲကိးထီၣ်ဝဲဒၣ် Freya ဒၣ်ဝဲလၢအဟံၣ်ဒၣ်ဝဲနီၤ လၢကဟဲအိၣ်လၢဖဲန့ၣ်ဒီး ကကွၢ်စၢၤဝဲဒၣ်အဖိန့ၣ်လီၤနီၤ. ဒီး Freya ဒၣ်ဝဲန့ၣ်နီၤ ကွၢ်စၢၤဝဲဒၣ် Jeff ဒီး Serafina အဖိခံဂၤ Freya ဒၣ်ဝဲန့ၣ်နီၤ မၤပှဲၤဝဲဒၣ် တၢ်လီၤဟိလၢမိၢ်ပၢ်ခံဂၤအံၤအဂီၢ်နီၤ ဖဲလၢ Jeff ဒီး Serafina ဒၣ်ဝဲတၢ်ဖံးတၢ်မၤအါဒီးဟဲက့ၤလၢဟံၣ်တတုၤဘၣ်ဆၢဘၣ်ကတီၢ်မ့ၢ်ဂ့ၤန့ၣ်နီၤ Freya တဝဲန့ၣ်နီၤ အဝဲလဲၤပိာ်ကၠိဝဲဒၣ်ဖိသၣ်ခံဂၤလၢကၠိဧါနီၤ မၤန့ၢ်ဝဲဒၣ်တၢ်ခဲလၢာ်ခဲဆ့မ့ၢ်နီၤ ဒ်သိးအဝဲန့ၣ် အမူဒါအသိးတဝဲနီၤ. ဘၣ်ဆၣ်ဒီးတၢ်စံးဝဲဒၣ်နီၤ Serafina တဝဲ တၢ်ဖံးတၢ်မၤဝဲအံၤန့ၣ်နီၤ အဝဲဒိးန့ၢ်ဘၣ်ဝဲဒၣ် အကဲထီၣ်ဝဲဒၣ် branch manager တဝဲဒီး ကဘၣ်ကွၢ်ထွဲဝဲဒၣ် ပှၤဆါဝဲဒၣ်ကါလၢဝ့ၢ်တဖျၢၣ်ခံဖျၢၣ်ဒ်န့ၣ်ဒၣ်ဝဲနီၤ. ဖဲန့ၣ်န့ၣ် အဝဲဘၣ်လဲၤတၢ်က့ၤတၢ်အါနီၤ ဒီးအါစုအါဘျီန့ၣ်နီၤ ဖဲလၢအဝဲလဲၤတၢ်က့ၤတၢ်အဆၢကတီၢ်န့ၣ်နီၤ Jeff တဝဲန့ၣ်နီၤ အိၣ်ဝဲဒၣ်လၢဟံၣ်နီၤ ဒီးအိၣ်တ့ၢ်ဝဲဒၣ်လၢဟံၣ်လၢ ပှၤကွၢ်န့ၢ်ဝဲဒၣ်အဖိနီၤ Freya လၢအမ့ၢ်ဝဲဒၣ် ပှၤ 19 နံၣ်ဘူးထီၣ်ဝဲဒၣ်လၢနံၣ် 20 နီၤ. ဒီး Freya န့ၣ်နီၤ ဒိတၢ်ဂ့ၤ ဒိတၢ်ဂ့ၤစံးတၢ်န့ၣ် ပှၤလၢအသးနံၣ်သးနံၣ်ဘီၣ်သးနံၣ်ကၢ်န့ၣ် ဒ်လၢပှၤပိာ်ခွါမဲာ်ချံပူၤဒုးဒိတၢ်ဂ့ၤလီၤနီၤ. ဘျီဒ်န့ၣ် Jeff ဒၣ်ဝဲန့ၣ် ဖဲလၢအမါတအိၣ်ဟံၣ်ဘၣ်ဒ်န့ၣ်နီၤ အဝဲကွၢ်ကွၢ်ဝဲဒၣ် Freya ဝဲန့ၣ်န့ၣ်နီၤ အသူၣ်အသးတဝဲန့ၣ်နီၤ လိၣ်ထီၣ်ဝဲဒၣ်လၢနီၤ အအဲၣ်ဒိးမံဃုာ်ဝဲဒၣ် Freya နီၤ. အဃိသတးန့ၣ်နီၤ အဝဲစးထီၣ်ကတိၤဝဲဒၣ်တၢ်ဒီး Freya ဒီးတဲဒၣ် နဒိတၢ်ဂ့ၤညါနီၤ ဒ်သိးပကတဲတၢ်လဲၣ်နီၤ ကတိၤဝဲဒၣ်တၢ်ကတိၤသ့ၣ်တဖၣ်လၢဒ်သိး ပမၤဟူးမၤဂဲၤဘၣ်သးကန့ၣ်နီၤ. ဘျီန့ၣ်နီၤ အဲၣ်ဒိးသူဝဲဒၣ်တၢ်ဆၢကတီၢ်ဒီး Freya နီၤ ဒ်သိး Freya တဝဲန့ၣ်နီၤ မ့ၢ်ပာ်မံဝဲဒၣ်ဖိဒီး မၢဝဲဒၣ် Freya ဟဲစံၣ်အီၤဧါနီၤ မၢဝဲဒၣ်တၢ်စံၣ်န့ၢ်အခီၣ်ဧါ စံၣ်န့ၢ်အဖံဘၣ်ခိၣ်အကန့ၣ်နီၤ. ဘျီဖီၣ်ဝဲဒၣ် Freya အစုသ့ၣ်မတၤသ့ၣ် ဒ်သိးစၢကွၢ်မ့ၢ်နီၤ အီၣ်ပှၤတဂၤအံၤန့ၣ်နီၤ ယမ့ၢ်ဖီၣ်န့ၣ် ကမၤကလဲၣ်နီၤ. ဘျီဒ် Freya အီၤဒ်န့ၣ်နီၤ အဝဲ တယာ်တၢ်တဘၣ်ဘၣ်နီၤ ဘၣ်မနုၤဃိလဲၣ် အတၢ်အဲၣ်တီအိၣ်ဘူးနီၤ နာ်က့သ့ၣ် အတၢ်အဲၣ်တီန့ၣ် ပာ်အဲၣ်တီဝဲဒၣ်လၢစှၤနွံဝံၤလီၤဖးလီၤအဃိန့ၣ်နီၤ အတၢ်ရ့လိာ်ဘူးဒီးပိာ်ခွါဒ်န့ၣ်တအိၣ်ဘၣ်နီၤ. ဒီးခဲအံၤန့ၣ်နီၤ ပိာ်ခွါတဂၤလၢအသးနံၣ်ပှၢ်န့ၣ်အီၤနီၤ ဖဲန့ၣ်န့ၣ် Jeff န့ၣ် အိၣ်ဝဲဒၣ်လၢ 38 နံၣ်ထဲန့ၣ်မ့ၢ်နီၤ ဘျီ Freya န့ၣ် ကဘူးထီၣ်လၢ 20 လံနီၤ. ဘျီဒ်န့ၣ် ပိာ်ခွါတဂၤအံၤနီၤ ဖီၣ်ဝဲဒၣ်ကန့ၣ်ဒီး တဲအီၤတၢ်ကတိၤလၢ အီ နဒိတၢ်ဂ့ၤညါ နလီၤအဲၣ်လီၤကွံညါနီၤ ကအံၤသ့ၣ်တဖၣ်န့ၣ်နီၤ အဝဲကနၣ်ဝဲဒၣ်မုာ်နီၤ. ဘျီဒ်န့ၣ်နီၤ Jeff ဒၣ်ဝဲန့ၣ် စံးပတြၢၤဝဲဒၣ် အဝဲန့ၣ် Freya တဲဒၣ် နကွၢ်န့ၢ်ယဖိဂ့ၤဒိၣ်န့ၢ်ဒံးဝဲဒၣ် Serafina ဒ်နမ့ၢ်တအိၣ်ဘၣ်ဒ်န့ၣ်နီၤ ယတၢ်အိၣ်မူန့ၣ် ကမၤကလဲၣ်သ့ၣ်ညါဘၣ်နီၤ တဲဒၣ်တၢ်ကတိၤကန့ၣ် Freya အီၤဒ်န့ၣ်နီၤ အဝဲန့ၣ်အသူၣ်ဟူသးဂဲၤနီၤ ဒ်သိးအသးကနီၤသ့ၣ်မတၤသ့ၣ်မ့ၢ်နီၤ ဘျီဒ်န့ၣ်နီၤ အမဲာ်ဂီၤနါဂီၤထီၣ်နီၤ. ဘျီဒ်န့ၣ်နီၤ Jeff ဒၣ်ဝဲန့ၣ်နီၤ တနံၤဒၣ်ဝဲန့ၣ် ဖဲလၢ Serafina လဲၤတၢ်အဆၢကတီၢ်တဝဲနီၤ အဝဲအိၣ်တ့ၢ်ဝဲဒၣ်ဟံၣ်ဒီး ဖဲလၢအဝဲန့ၣ် အဖိသ့ၣ်တဖၣ်က့ၤမံလံနီၤ အတဲဝဲဒၣ် Freya နီၤ ပာ်မံဝဲဒၣ်ဖိသၣ်သ့ၣ်တဖၣ်ဆိဆိနီၤ ခဲမုၢ်ဆ့ၣ်န့ၣ် အဖံကဟဲကိးအီၤဒံးဒံးဘၣ်မ့ၢ်နီၤ. ဘျီဒ်ဖိသၣ်သ့ၣ်တဖၣ်က့ၤမံအဆၢကတီၢ်န့ၣ်နီၤ Freya ဒၣ်ဝဲန့ၣ် က့ၤဝဲဒၣ်လၢအကစၢ်ဒၢးခါနီၤ. ဖဲန့ၣ်န့ၣ် Jeff ဒၣ်ဝဲန့ၣ် ဟဲဒိးတကျီၣ်ဝဲဒၣ်အဒၢးခါတြဲၤနီၤ. ဘျီဒ်န့ၣ် Freya န့ၣ် အိးထီၣ်ဝဲဒၣ်နီၤ. ဖဲန့ၣ် Jeff ဒၣ်ဝဲန့ၣ်နီၤ တဲဒၣ် ယအဲၣ်ဒိးတဲအါန့ၢ်နၤ မ်ယလဲၤဆ့ၣ်နီၤတဲအါဒီးနၤသ့ဧါနီၤ. ဘျီဒ်န့ၣ် Freya န့ၣ် တတဲဆၢနီတမံၤဘၣ်နီၤ. လီၤဂာ်လၢအတူၢ်ဘၣ်ဒ်လဲၣ်န့ၣ် အတယာ်တဘၣ်ဘၣ်နီၤ မ့ၢ်ဧါနီၤ. အသူၣ်ကနီၤသးကနီၤနီၤ ဆိကမိၣ်ဝဲဒၣ်လၢ အီ ပှၤတဂၤအံၤကဲအံၤဟံၣ်ကစၢ်ဝၤကန့ၣ်သ့ၣ်မတၤသ့ၣ်တချုးဘၣ်နီၤ. လၢအသးပူၤန့ၣ် အသူၣ်ကနီၤသးကနီၤကန့ၣ်နီၤ. ဘျီဖဲန့ၣ်န့ၣ်နီၤ Jeff ဒၣ်ဝဲန့ၣ်နီၤ ပကတဲတၢ်လဲၤလဲၤနုာ်ဆီၣ်ဝဲဒၣ် ပကတဲလဲၤနုာ်ဝဲဒၣ်ကန့ၣ်မ့ၢ်နီၤ ဆီၣ်ကပာ်ဝဲဒၣ်အဝဲန့ၣ် Freya ဒီးလဲၤနုာ်ဝဲဒၣ် လဲၤနုာ်ဆ့ၣ်နီၤဝဲဒၣ်လၢ Freya လီၢ်မံခိၣ်နီၤ အကဒ့ဖီခိၣ်ဒီးဝဲဆ့ၣ်နီၤဝဲဒၣ်နီၤ. ဘျီတဲဒၣ် Freya ဟဲက့ၤလၢဖဲအံၤမ့ၢ်နီၤ ဟဲက့ၤဆ့ၣ်နီၤမ့ၢ်နီၤ အဝဲန့ၣ် စံၣ်န့ၢ်ယၤစဲးနီၤ. ဘျီ Freya စံၣ်ဝဲဒၣ်မ့ၢ်နီၤ. ဖဲန့ၣ်န့ၣ်နီၤ အဝဲဖီၣ်ဝဲဒၣ် Freya စံၣ်ဝဲန့ၣ်န့ၣ်နီၤ အဝဲန့ၣ် ယူၢ်ဃီၤဒၣ် Freya ကန့ၣ်မ့ၢ် ဒ်သိးကွၢ်ဃီၤဝဲဒၣ်ကတဲအ့ၣ်နီၤ နဒိၣ်တၢ်လီၤအဲၣ်ညါနီၤ နခိၣ်ဆူၣ်ဝဲန့ၣ်နီၤ ဘီကတြ့ၣ်နီၤ ဒ်သိးအကဲကလၤဝါမုၢ်ဘျီကန့ၣ်မ့ၢ်နီၤ. ဘျီန့ၣ်တဲဒၣ်အ့ၣ် နထးခိၣ်န့ၣ်ဂ့ၤညါနီၤ ဘျီန့ၣ်ဖီၣ်ဝဲဒၣ်မဲာ်သၣ်နီၤ. မ့ၢ်ဝံၤန့ၣ်နီၤ တဲဒၣ်အ့ၣ် နကိာ်ဘိန့ၣ်နီၤ အဝဲန့ၣ် အဘျ့ညါနီၤ. ဘျီဒ်န့ၣ်နီၤ အစးထီၣ်နၢမူဝဲဒၣ် Freya နီၤ. ဘျီ Freya န့ၣ်နီၤ အတဲဒၣ်တဘူၣ်နီတမံၤဘၣ်နီၤ မ့ၢ်အတူၢ်ဘၣ်ကလဲၣ်အီၤဒ်န့ၣ် တသ့ၣ်ညါဘၣ်နီၤ. ဘျီန့ၣ် အသူၣ်ကနီၤသးကနီၤဝဲဒၣ် ဖဲန့ၣ်ဆၢကတီၢ်န့ၣ်နီၤ Jeff န့ၣ်နီၤ ဖီၣ်ဝဲဒၣ် Freya စုခံခီဒီး ဆီၣ်လီၤဝဲဒၣ်လၢလီၢ်မံခိၣ်နီၤ ဘျီထီၣ်ဝဲဒၣ်လၢအဖီခိၣ်မ့ၢ်နီၤ. ဘျီန့ၣ် ဘ့ၣ်လီၤဝဲဆ့ကၤသ့ၣ်မတၤသ့ၣ်အီၤဒ်န့ၣ်နီၤ နၢမူဝဲဒၣ်အီၤဒီး ပတဲတၢ်လဲၣ် မံဃုာ်ဝဲဒၣ်နီၤ. ဘျီန့ၣ်နီၤ Freya တဝဲန့ၣ်နီၤ အဝဲန့ၣ် တသီၣ်သဲနီတစဲးဘၣ်နီၤ အဝဲန့ၣ် ကဘၣ်တဲဝဲဒၣ်ကလဲၣ်န့ၣ်နီၤ တသ့ၣ်ညါဘၣ်နီၤ. ဘၣ်ယိၣ်စ့ၢ်ကီးဝဲဒၣ်လၢဒ်သိးအမ့ၢ်ဆီၣ်ကွံာ်ဘၣ်ဖု Jeff ဒီး Jeff မ့ၢ်နီၣ်ဟးထီၣ်လၢတၢ်မၤန့ၣ် အဝဲကဘၣ်လဲၤအိၣ်ဖဲလဲၣ်တသ့ၣ်ညါဘၣ်နီၤ. ဒီးလၢအဝဲတပာ်စ့ၢ်ကီးန့ၣ်နီၤ အဝဲဆိကမိၣ်တၢ်ဒီး အ့ဒီး Serafina ဟ့ၣ်ယၤတၢ်မၤနီၤ ဘၣ်မံမံဃုာ်လၢအဝၤကဲအံၤနီၤ. ဘျီအဝဲဆိကမိၣ်ဃာ်ဒီး အ့နီၤ အဝဲန့ၣ် Jeff တဝဲပာ်ဖျါထီၣ်ဝဲဒၣ်တၢ်အဲၣ်ကန့ၣ်မ့ၢ်နီၤ. ဘျီဒ်လီၤဂာ်ဒ်သိးအတၢ်ခဲဝဲဒီး အဝဲတူၢ်ဘၣ်ဂၤမုာ်ဂၤဒီးနီၤ. အဃိသတးန့ၣ် အဝဲအတၢ်ဆိကမိၣ်န့ၣ် ဟဲထီၣ်ဝဲဒၣ်ကလုာ်ကလုာ်တဝဲနီၤ. ဒီး Jeff န့ၣ်နီၤ မံဃုာ်ဝဲဒၣ် Freya ဝံၤအီၤန့ၣ်န့ၣ်နီၤ သ့ၣ်ညါဒၣ်လၢ Freya န့ၣ် ကဲဝဲဒၣ်အဝဲန့ၣ် virgin လီၤ, ပှၤပိာ်ခွါတမံဃုာ်ဝဲဘၣ်. ဘျီန့ၣ်လီၤဂာ်လၢအသူၣ်မံသးမံဝဲနီၤ. ဘျီဒ်န့ၣ်နီၤ မံဃုာ်ဝဲဝံၤန့ၣ် ဟံးထီၣ်ဝဲဒၣ်အဝဲန့ၣ်စ့တဘိနီၤ, ဘျီဟ့ၣ်လီၤဝဲဒၣ် Freya နီၤ, တဲဒၣ် နအဲၣ်ဒိးလဲၤ shopping အမနုၤမတၤသ့နီၤ. ဘျီ Freya န့ၣ် တတဲနီတမံၤဘၣ် အိၣ်ကစုဝဲကန့ၣ်လီၤနီၤ. ဘျီန့ၣ် Jeff တဝဲန့ၣ် ဟးထီၣ်နီၤ. ဘျီဒ်န့ၣ် စးထီၣ်လၢဖဲန့ၣ်အီၤဒ်န့ၣ်နီၤ Jeff န့ၣ်နီၤ အမံဃုာ်ဝဲဒၣ် Freya မၤမါလီၤနီၤ. Serafina မ့ၢ်တအိၣ်လၢဟံၣ်ဘၣ်န့ၣ်နီၤ အဝဲလဲၤဝဲဒၣ်လၢ Freya ဒၢးခါ လဲၤမံဃုာ်ဝဲဒၣ်တဘျီတခီၣ်န့ၣ်နီၤ ဖဲလၢအဖိမံဆၢကတီၢ်န့ၣ် မံဃုာ်ဝဲဒၣ်လၢဘျီၣ်ပူၤသ့ၣ်ကန့ၣ်နီၤ. တဆိကမိၣ်လၢၤဝဲဒၣ်လီၤဂာ်လၢအမဲာ်ဘျီၣ်လံမ့ၢ်နီၤ, တဆိကမိၣ်လၢၤဝဲဒၣ်လၢတၢ်လၢအမၤဝဲန့ၣ်ဂ့ၤတဂ့ၤဧါနီၤ. ဘျီန့ၣ် အတဲဒၣ် Freya မ့ၢ်နီၤ, အ့နီၤ မုၢ်တနံၤန့ၣ်နီၤ ယကလီၤဖးဒီးယမါဘျီန့ၣ် ကဖျီသးဒီးနၤနီၤ, ပကပှ့ၤအိၣ်ဟံၣ်နီၤ, ပကအဝဲန့ၣ်သူၣ်ထီၣ်ဖံးဖိဃီဖိနီၤ, တဲဒၣ်တၢ်ကတိၤကန့ၣ်သ့ၣ်တဖၣ်. Freya အီၤဒ်န့ၣ် အဟဲလၢ foster care နီၤ, အဟံၣ်ဃီတအိၣ်နီတဘျီဘၣ်နီၤ, အမိၢ်ပၢ်ဒီပုၢ်ဝဲၢ်သ့ၣ်တအိၣ်ဘၣ်ဒီး ပှၤတခဲအီၤနီတဂၤဘၣ်နီၤ, ဘျီအဖီၣ်ပၠးနီၤ. အဃိန့ၣ် Jeff တဲအီၤတၢ်ကတိၤဒ်န့ၣ်သ့ၣ်တဖၣ်န့ၣ် အဝဲအနၢ်လီၤဘျ့နီၤ, ကနၣ်ဝဲန့ၣ်လီၤဂာ်လၢကနဲစီလၢအနၢ်ပူၤလီၤနီၤ, ဆိကမိၣ်ဝဲဒၣ်လၢအနီၢ်ကီၢ်လီၤမ့ၢ်နီၤ. အဃိသတးန့ၣ်နီၤ အဝဲနာ်ဝဲဒၣ် Jeff နီၤ, စးထီၣ်ဖဲန့ၣ်န့ၣ် Freya န့ၣ် ဆိကမိၣ်ဝဲဒၣ် ဒ်သိး စိတ်ကူးယဉ် ဝဲဒၣ်, ဆိကမိၣ်မှံဝဲဒၣ်တၢ်အိၣ်မူလၢ မုၢ်တနံၤန့ၣ် အကကဲဝဲဒၣ် Jeff အမါနီၤ, ကအိၣ်ဝဲဒၣ်ဒီး Jeff နီၤ, ဒီးအဝဲသ့ၣ်ကအိၣ်ဒီးအကစၢ်ဟံၣ်အကစၢ်ဖိတဝဲနီၤ, ဘျီန့ၣ် အစ့ကအိၣ်နီၤ, အကကဲဒိၣ်ကဲပှၤန့ၣ် ဆိကမိၣ်ဝဲဒၣ်တၢ်န့ၣ် တၢ်ဘၣ်အိၣ်မုာ်ရၣ်နီၤ. အဃိသတးန့ၣ် Jeff တဝဲန့ၣ်နီၤ မ့ၢ်မံဃုာ်န့ၣ်နီၤ ဒ်သိးတဘျီညါန့ၣ် အဝဲတဂုာ်လိာ်ဘၣ်နီၤ, တဂုာ်လိာ်နီတဘျီဘၣ် မ့ၢ်ဘၣ်တဲန့ၣ်နီၤ, နာ်က့ဒ်သိးတဘျီညါန့ၣ် အတူၢ်လိာ်ဝဲဒၣ်မုာ်မုာ်ကန့ၣ်စ့ၢ်မ့ၢ်နီၤ. ဘျီန့ၣ်ခံဂၤလၢာ်တဝဲန့ၣ်နီၤ အဝဲန့ၣ်မံဃုာ်လိာ်သးမၤမါလီၤနီၤ. ဒီးတနံၤတဝဲန့ၣ်နီၤ တုၤလီၤဝဲဒၣ်လၢ အဝဲသ့ၣ်မၤဒ်န့ၣ်အိၣ်ဒီးနံၣ်ညါ, တုၤလီၤဝဲဒၣ်လၢ 2022 လါအ့ဖြ့ၣ်ဖဲန့ၣ်ဒၣ်ဝဲန့ၣ်နီၤ, တနံၤန့ၣ်နီၤ Freya တဝဲန့ၣ် အဝဲအလိၤတဟဲဘၣ်နီၤ, အိၣ်တဘျုးလါမ့ၢ်နီၤ. ဘျီန့ၣ်အစံးကွၢ်ဝဲဒၣ်နီၤ, ဘျီအစံးကွၢ်န့ၣ် ဖျါဝဲဒၣ်လၢအဝဲဒၢထီၣ်နီၤ. အဃိသတးန့ၣ်နီၤ အဝဲဆိကမိၣ်ဝဲဒၣ်နီၤ တဘျီညါအံၤဒၢထီၣ်လံနီၤ, အဝဲသူၣ်ကနီၤသးကနီၤက့ နာ်က့ဆိကမိၣ်ဝဲဒၣ်နီၤ Jeff ကသးခုလီၤနီၤ, ဘျီန့ၣ် ပကသူၣ်ထီၣ်ဝဲဒၣ်ပဟံၣ်ဖိဃီဖိလီၤမ့ၢ်နီၤ, ပ family လီၤနီၤ. ဖဲန့ၣ်န့ၣ်နီၤ အဝဲလဲၤတဲပျးဒၣ် Jeff နီၤ, လဲၤပျးန့ၢ်ဝဲဒၣ်လၢအစံးကွၢ်ဒီး က့တဲဒၣ်လၢ ဒၢထီၣ်လံမ့ၢ်နီၤ. ဘျီဆိကမိၣ်ဝဲဒၣ်လၢ Jeff ကသးခုမ့ၢ်ဧါနီၤ, ဘၣ်ဆၣ်ဒီး Jeff ကွၢ်ဟ့ဝဲဒၣ်အမဲာ်သးမ့ၢ်နီၤ, တဲဒၣ်လၢ အဝဲန့ၣ် နဒၢထီၣ်လံဧါ တဲဒၣ်ကန့ၣ်, မ့ၢ်ဝံၤန့ၣ်နီၤ ဟံးထီၣ်ဝဲဒၣ်စ့တဒိၣ်ဝဲဟ့ၣ်လီၤဝဲဒၣ် တဲဒၣ် လဲၤမၤလီၤတဲာ်ကွံာ်န့ၣ်. ဖဲန့ၣ်န့ၣ်နီၤ Freya န့ၣ် ဖုးဘၣ်သးနီၤ, ဘျီတဲဒၣ် Jeff နတဲလၢနကဖျီသးဒီးယၤမ့ၢ်ဧါ, နတဲလၢပကသူၣ်ထီၣ်ဟံၣ်ဃီမ့ၢ်ဧါ, နတဲလၢနကပာ်တ့ၢ်နမါမ့ၢ်ဧါနီၤ, ခဲအံၤန့ၣ် ဒၢထီၣ်နတသးခုယၤနီၤ. ဘျီဒ်န့ၣ် Jeff တဲဝဲဒၣ် နပျုၢ်ဧါနီၤ, ယဟံးနၤကသ့လၢကလဲၣ်, နတထံၣ်ဧါ, ယဖိအိၣ်ဖဲယမါအိၣ်လံနီၤ, ယကပာ်တ့ၢ်မါလၢကျဲကလဲၣ်, ပာ်တ့ၢ်မါသ့ဘၣ်နီၤ. ဘျီဖဲန့ၣ်န့ၣ်နီၤ Freya တဝဲန့ၣ် သ့ၣ်ညါဝဲဒၣ်လၢနီၤ Jeff တဝဲန့ၣ်နီၤ ပကတဲကလဲၣ် ကွဲးန့ၢ်လွဲန့ၢ်အီၤလီၤမ့ၢ်နီၤ, တမ့ၢ်လၢအအဲၣ်အီၤဘၣ်နီၤ, Jeff တဝဲန့ၣ်နီၤ လံၣ်အီၣ်လီအီၣ်လီၤနီၤ. Jeff န့ၣ် ဃုန့ၢ်ဝဲဒၣ်အဝဲအမုၣ်ကနီၤစီဆှံမ့ၢ်နီၤ, ဒ်သိးအ virgin တကးဒံးဘၣ်န့ၣ်နီၤ လီအီၣ်န့ၢ်ဝဲဒၣ်အီၤ play ဝဲဒၣ်အသးမ့ၢ်နီၤ, play ဝဲဒၣ်အတၢ်အဲၣ်မ့ၢ်နီၤ. ဖဲန့ၣ်န့ၣ် Freya တဝဲန့ၣ်နီၤ အဝဲသးဘၣ်ဒိညါနီၤ, ဘျီအဝဲက့ၤလၢဒၢးခါန့ၣ် အဝဲဟီၣ်နီၤ, ဘျီဆိကမိၣ်ဝဲဒၣ်တဘၣ်ဘၣ်နီၤ, ဆိကမိၣ်ဝဲဒၣ်တဘၣ်ဘၣ်နီၤ. ဖဲန့ၣ်န့ၣ်နီၤ အဝဲ Jeff တဝဲန့ၣ်နီၤ တမံဃုာ်လၢၤဝဲဒၣ် Freya ဘၣ်နီၤ, မၢဝဲဒၣ် Freya မၤလီၤတဲာ်အဖိ တဲဒၣ် နမ့ၢ်တမၤလီၤတဲာ်နဖိဘၣ်န့ၣ် တဟဲမံဃုာ်နၤဘၣ်နီၤ. ဘျီန့ၣ် အတခဲလီၤဝဲဒၣ် Freya စ့ၢ်ကီးဘၣ်နီၤ, အတတဲဝဲဒၣ်တၢ်ကတိၤအမုာ်လၢၤဘၣ်နီၤ, ဒ်သိးပာ်ဝဲဒၣ်ဒ်သိးပှၤမၤတၢ်ဖိတဂၤလီၤ. ဘျီန့ၣ် Freya န့ၣ်နီၤ တူၢ်ဘၣ်ဝဲဒၣ်နီၤ ဖးနးညါ ဒ်သိးအအဲၣ်ဘၣ်ဝဲဒၣ် Jeff နီၤ, Jeff တအဲၣ်အီၤဘၣ်မဲာ်ညါန့ၣ်နီၤ အတၢ်မၤမံဃုာ်ဒီး ဒၢထီၣ်ဝံၤမးန့ၣ်နီၤ တဘျီညါအံၤ Jeff တဝဲန့ၣ် ပာ်မၤသးဒ်သိးလၢအတခဲ Freya နီတစဲးဘၣ်န့ၣ်. Freya န့ၣ်နီၤ ဆိကမိၣ်ဆိကမိၣ်ဝဲဒၣ်တၢ်န့ၣ်နီၤ အသးအုးနီၤ, အသးအုးဝဲဒၣ်ဟီၣ်ကိးမုၢ်နၤနီၤ, အသးအုးဝဲန့ၣ်နီၤ ယံာ်ယံာ်အီၤန့ၣ် ဆီတလဲသးလၢအသးအ့န့နီၤ, အသးအ့န့အီၤတုၤလၢအသးဒိၣ်နီၤ, အသးဒိၣ်ဒီး Jeff မးန့ၣ် အသးဟ့နီၤ. ဘျီဒ်န့ၣ်နီၤ တနံၤန့ၣ်နီၤ မ့ၢ်ဝဲဒၣ်ဖဲလၢအဝဲန့ၣ် လါမ့ၤနီၤ 2022 တဝဲန့ၣ်နီၤ Freya တဝဲန့ၣ် ဟးစံၣ်ကၠီၤဝဲဒၣ် Jeff ဒီး Serafina အဖိမုၣ်အဒိၣ်တဂၤန့ၣ်နီၤ, လၢအမံၤမ့ၢ်ဝဲဒၣ်အဝဲန့ၣ် Mabel နီၤ, ဟးစံၣ်ကၠီၤဝဲဒၣ် Mabel တဝဲနီၤ. ဒီး Mabel န့ၣ်နီၤ အိၣ်ဝဲဒၣ် 7 နံၣ် 8 နံၣ်ထဲန့ၣ်နီၤ, ဒီးဟးစံၣ်ကၠီၤဝဲဒၣ်အီၤဘျီဒ်န့ၣ် လဲၤစံၣ်ဝဲဒၣ်လၢဝ့ၢ်အဃးတဖျၢၣ်နီၤ, လၢအကၠီၤကၠိဝဲဒၣ်ဒီး ဝ့ၢ်မုၢ်တၢၢ်ဖဲန့ၣ်နီၤ, လဲၤစံၣ်ဝဲဒၣ်လၢ Georgetown တဝဲနီၤ. ဒီးဖဲန့ၣ်န့ၣ် အဝဲကိးဝဲဒၣ် phone လၢ Serafina ဝဲန့ၣ်နီၤ, တဲဝဲဒၣ်တၢ်ဂ့ၢ်တၢ်ကျိၤခဲလၢာ် တဲဒၣ် ခဲအံၤန့ၣ်နီၤ ယဟးကၠီၤဝဲဒၣ်နဖိမုၣ်အဝဲန့ၣ် Mabel နီၤ, ဘျီဒ်န့ၣ်နီၤ တဲဒၣ်ယဒၢထီၣ်နီၤ, Jeff ဒၣ်ဝဲန့ၣ် မၤဒၢထီၣ်ယၤ ဒီတနံၤညါန့ၣ် အမံဃုာ်ယၤနီၤ, ဖဲလၢနတအိၣ်ကိးဘျီဒဲန့ၣ် Jeff ဟဲမံဒၣ်ယၤလီၤ. ဒီးယဒၢထီၣ်န့ၣ်နီၤ Jeff အၢၣ်လီၤယၤလၢအကဖျီသးဒၢယၤနီၤ, နာ်က့သ့ၣ်န့ၣ် တဖျီသးဒၢယၤဘၣ် မဲာ်ညါမၢယမၤလီၤတဲာ်အဖိနီၤ, အဃိသတးန့ၣ်နီၤ အဝဲအဲၣ်ဒိးလၢယမၤသံအဖိန့ၣ်နီၤ ယကပျးန့ၢ်ဝဲဒၣ်သုနီၤ, နဖိမ့ၢ်သံန့ၣ် နကတူၢ်ဘၣ်ကလဲၣ်. ဘျီဖဲန့ၣ်န့ၣ်နီၤ Serafina န့ၣ် ဖုးဘၣ်သးနီၤ, တဆိကမိၣ်ဝဲဒၣ်နီတဘျီလၢအဝၤအဲၣ်ဘၢအီၤဘၣ်နီၤ, တဆိကမိၣ်ဝဲဒၣ်နီတဘျီလၢအဝၤအဲၣ်ဘၢအီၤဒီးအဝဲန့ၣ် babysitter ဘၣ်နီၤ. ဒီးဘၣ်မနုၤဃိလဲၣ် Jeff ဒၣ်ဝဲန့ၣ်နီၤ အမါမဲာ်ညါန့ၣ်နီၤ ပာ်မၤသးသ့မးဒီး တဲအသ့မးနီၤ, တဖျါလီၤ တဖျါဝဲဒၣ်အကဒုကယီၤလၢအဝဲအဲၣ်ဘၢအမါနီတစဲးဘၣ်မ့ၢ်နီၤ. အဃိသတးန့ၣ်နီၤ Serafina ဒၣ်ဝဲန့ၣ်နီၤ အဝဲကမၢကမၣ်နီၤ, ဘျီန့ၣ် ဖုသံပျီၢ်သံဘၣ်သးနီၤ, လၢတၢ်လၢအနၢ်ဟူဝဲဒၣ်သ့ၣ်တဖၣ် ဘၣ်မနုၤဃိလဲၣ် Serafina ဆှၢန့ၢ်ဝဲဒၣ်ဒ်သိး text message သ့ၣ်နီၤ, တၢ်ဂီၤသ့ၣ်လၢအဝဲဘ့ၣ်ဆ့ဒၢဒီးဒိဝဲဒၣ်ဒီး Jeff လၢလီၢ်မံခိၣ်ကန့ၣ်သ့ၣ်တဖၣ်မ့ၢ်နီၤ. ဘျီန့ၣ် Serafina Freya ဆှၢန့ၢ်အီၤမ့ၢ်နီၤ. ဘျီ Serafina န့ၣ်နီၤ သူၣ်ကိၢ်သးကိၢ်တကးဒံးဘၣ်န့ၣ်နီၤ အဘၣ်ယိၣ်တၢ်လၢအဖိမုၣ်အဂီၢ်နီၤ. ဖဲန့ၣ်န့ၣ်နီၤ အဝဲတဲဝဲဒၣ် Freya မ့ၢ်နီၤ, ဝံသးစူၤနီၤ တဘၣ်မၤတဂ့ၤနီၤ, အဝဲမ့ၢ်ပၢတၢ်ကမၣ်တအိၣ်နီတမံၤဘၣ်မ့ၢ်နီၤ, တဲဝဲဒၣ်ဝံသးစူၤဟဲက့ၤဆှၢက့ၤအီၤနီၤ. ဖဲန့ၣ် Freya တဲဝဲဒၣ်မ့ၢ်နီၤ, တၢ်လၢယအဲၣ်ဒိးသ့ၣ်တဖၣ်မ့ၢ်တကဲထီၣ်ဘၣ်ဒီး တဟဲက့ၤကၠီၤန့ၢ်နဖိမုၣ်ဘၣ်နီၤ. ဘျီ Serafina တဲဒၣ် တၢ်လၢနအဲၣ်ဒိးန့ၣ်မ့ၢ်မနုၤလဲၣ်နီၤ, တဲဒၣ်ယကတဲဒီး Jeff နီၤ, အဝဲန့ၣ်မၢဝဲဒၣ် conference န့ၢ်အ phone နီၤ. ဘျီန့ၣ် Serafina conference န့ၢ်အ phone န့ၣ် အဝဲတဲဝဲဒၣ် Jeff မ့ၢ်နီၤ, နမ့ၢ်သးလီဝဲဒၣ်နဖိမုၣ်န့ၣ်နီၤ နကဘၣ်မၤဝဲဒၣ်ဒ်သိးယတဲနီၤ. ဘျီန့ၣ်နီၤ Jeff ဒၣ်ဝဲန့ၣ်နီၤ သ့ၣ်ညါဝဲဒၣ်လၢ Serafina ကကၠီၤအဖိမုၣ်ယၤနီၤ. ဘျီဒ်န့ၣ် Serafina တဲဝဲဒၣ်လၢနဘၣ်ဖျိးဒၢသးနီၤ, နကဘၣ်ဟံးဒၢသး နဘၣ်လီၤဖးဒီးနမါနီၤ, နမ့ၢ်တမၤဒ်သိးသးတဲဘၣ်ဒီး သးတ အဝဲန့ၣ် ပျဲက့ၤနဖိမုၣ် သးကမၤသံလီၤနီၤ. ဘျီဒ်န့ၣ် Jeff ဒၣ်ဝဲန့ၣ်နီၤ ဃ့ကညးဝဲဒၣ် Freya မ့ၢ်နီၤ, ဃ့ကညးဝဲဒၣ်လဲၤလူလီၤနီၤ. ဖဲန့ၣ်ဆၢကတီၢ်န့ၣ် အဝဲန့ၣ် Serafina ဒၣ်ဝဲန့ၣ်နီၤ ပကတဲဒ်လဲၣ် အကိးဝဲဒၣ်ပလံးဒၣ်ဝဲနီၤ, အကိးဝဲဒၣ်ပလံးဒၣ်ဝဲလၢအဝဲန့ၣ်လၢ တၢ်ဂ့ၢ်တၢ်ကျိၤနီၤ report ထီၣ်ဝဲဒၣ်နီၤ. ဒီးဖဲလၢအဝဲန့ၣ် အကိးဝဲဒၣ်ပလံးဝံၤအီၤဒ်န့ၣ်နီၤ, ပလံးဒၣ်ဝဲန့ၣ်နီၤ တဲဝဲဒၣ်အခီကတိၤတၢ်ဒီး Freya မ့ၢ်နီၤ, ဒ်သိးအဝဲသ့ၣ်မ့ၢ်တဲအီၤန့ၣ် ပလံးက track ဝဲဒၣ် phone တဖျၢၣ်န့ၣ် အိၣ်လၢတၢ်လီၢ်ဖဲလဲၣ်ဖဲလဲၣ်မ့ၢ်နီၤ. ဒီးပလံးဒၣ်ဝဲန့ၣ် track ဝဲဒၣ် ဒီးထံၣ်ဝဲဒၣ်လၢ Freya အိၣ်ဝဲဒၣ်တၢ်လီၢ်န့ၣ် ကကၠီၤကၠိဝဲဒၣ်ဒီး အဝဲသ့ၣ်ဟံၣ်န့ၣ်နီၤ 45 မံးနံးထဲန့ၣ်နီၤ. ဘျီန့ၣ် ပလံးဒၣ်ဝဲန့ၣ်နီၤ လဲၤဝဲဒၣ်တဘျီဃီနီၤ. ဘျီဖဲန့ၣ်န့ၣ်နီၤ Freya ပာ်လီၤဝဲဒၣ် phone မ့ၢ်နီၤ, ပာ်လီၤဝဲဒၣ် phone နီၤ. ဘျီဒ်န့ၣ် Jeff န့ၣ် ဘၣ်ကိၢ်ဘၣ်ဂီၤနီၤ, ဘျီ Serafina နာ်က့ဘၣ်ကိၢ်ဘၣ်ဂီၤနီၤ, Serafina သးဒိၣ်အဝၤနီၤ, နာ်က့သ့ၣ်န့ၣ်နီၤ ခဲအံၤန့ၣ်နီၤ အကတဲအါလိာ်သးဂီၤတၢ်ဆၢကတီၢ်တအိၣ်ဘၣ်, ဘၣ်လူၤဆိဝဲဒၣ်လၢအဖိမုၣ်နီၤ. ဘျီန့ၣ် ပလံးဒၣ်ဝဲန့ၣ် လဲၤလူၤဝဲဒၣ်နီၤ, 45 မံးနံးသ့ၣ် တနၣ်ရံၣ်သ့ၣ်ထဲန့ၣ်အီၤန့ၣ်န့ၣ်နီၤ အဝဲသ့ၣ်သူၣ်ကိၢ်သးဂီၤဝဲဒၣ်နီၤ. ဘျီန့ၣ် အဝဲသ့ၣ်ပလံးတဲပျးအီၤလၢတၢ်လီၢ်တၢ်ကျဲနီၤ, လၢထံၣ်ဝဲဒၣ် Freya အ phone နီၤ active ဝဲဒၣ်လီၤဒီး အဝဲသ့ၣ်လဲၤစ့ၢ်ကီးဝဲဒၣ်လၢတၢ်လီၢ်ဖဲန့ၣ်နီၤ. ဘျီတုၤမ့ၢ်လၢပလံးလဲၤတုၤဝဲဒၣ်နီၤ, ဘျီဒ်န့ၣ် ပလံးလဲၤတုၤဆိဝဲဒၣ်နီၤ. ဘျီကအိၣ်ဝဲဒၣ်လၢအမံးနံး 20 ထဲန့ၣ်မးန့ၣ်နီၤ Jeff ဒီး Serafina လဲၤတုၤဝဲဒၣ်. ဖဲအလဲၤတုၤဝဲန့ၣ်နီၤ အထံၣ်ဒၣ်လၢပလံးတၢ်ဃာ်ဝဲဒၣ်ဒ်သိးတၢ်ဘီဘီမ့ၢ်နီၤ, crime scene မ့ၢ်နီၤ, တၢ်မူတၢ်ရၤကဲထီၣ်. ဘျီအဝဲသ့ၣ်န့ၣ် ပျံၤတၢ်ဖုးတၢ်နီၤ, အဝဲန့ၣ် အဝဲသ့ၣ် ဘၣ်ယိၣ်ဘၣ်ဘှီတၢ်မ့ၢ်နီၤ. ဘျီအဝဲသ့ၣ်လဲၤစံၣ်ကရီဝဲဒၣ်ဖဲန့ၣ်န့ၣ် ပလံးဖီၣ်ဃာ်ဝဲဒၣ် ပလံးတဲအီၤတဘၣ်လဲၤစံၣ်န့ၣ်ရ့နီၤ, တၢ်ဝဲန့ၣ်ကဲထီၣ် crime scene လံနီၤ. ဘျီန့ၣ် Jeff တဲဝဲဒၣ် ဘၣ်မနုၤဃိကဲထီၣ် crime scene လဲၣ်နီၤ, ယဖိမုၣ်အိၣ်ဖဲလဲၣ် မ့ၣ်ပိၢ်အိၣ်ဖဲလဲၣ် ဘျီဒီးကိးဝဲဒၣ်မ့ၣ်ပိၢ်မ့ၣ်ပိၢ်နီၤ. ဘျီန့ၣ် Serafina နာ်က့ကိးအဖိမုၣ်လဲၤလူၤနီၤ, နာ်က့ပလံးတဲဝဲဒၣ် sorry နီၤ, နဖိမုၣ်ဒၣ်ဝဲန့ၣ်သံလံနီၤ. ဖဲန့ၣ်န့ၣ် Jeff ဒၣ်ဝဲန့ၣ်နီၤ ခီၣ်လ့ခိၣ်န့ၣ်ယါ လီၤဃံၣ်လၢဟီၣ်ခိၣ်လိၤန့ၣ် အဟီၣ်ကိးပသူနီၤ. ဘျီ Serafina န့ၣ် အဟီၣ်ညါနီၤ တလ့ၣ်သးလၢဟီၣ်ခိၣ်လိၤနီၤ. အဝဲန့ၣ် ပလံးထံၣ်ဝဲဒၣ်လၢ မ့ၣ်ပိၢ်ဒၣ်ဝဲန့ၣ်နီၤ လီၤဂာ်လၢ အဝဲန့ၣ် Freya ဒၣ်ဝဲန့ၣ်နီၤ ဖျီၣ်ဝဲဒၣ်ခိၣ်သၣ်ဃံလၢ plastic မ့ၢ်နီၤ, စဲးတံၢ်ဝဲဒၣ်ဒီး အဝဲန့ၣ်အကလံၤကျိၤ ဒ်သိးတကသါတပၢၢ်လၢၤဘၣ်ဒီးသံဝဲဒၣ်ကန့ၣ်နီၤ. ဘျီမ့ၣ်ပိၢ်သံဝဲဒၣ်န့ၣ်န့ၣ် ပလံးဒၣ်ဝဲန့ၣ်နီၤ လူၤဃုဝဲဒၣ် Freya ဒၣ်ဝဲနီၤ, ဒီးအဝဲသ့ၣ်လူၤဃုဝဲဒၣ်တၢ်တနံၤဃီန့ၣ်နီၤ, ဒီးဖီၣ်န့ၢ်ဝဲဒၣ် Freya ဒၣ်ဝဲလၢတၢ်လီၢ်တယံၤတဘူဘၣ်နီၤ, ဖီၣ်န့ၢ်ဝဲဒၣ်နီၤ. ဘျီ Freya ဒၣ်ဝဲန့ၣ် ပလံးလဲၤဖီၣ်န့ၢ်အဝဲ တသူၣ်ဂဲၤဘၣ်နီၤ, သ့ၣ်ညါဝဲဒၣ်နီၤ တၢ်ကကဲထီၣ်ဒီးအီၤဒ်လဲၣ်ဘျီန့ၣ် အဝဲဟဲက့ၤပိာ်ဝဲဒၣ်ပလံးခံနီၤ. ဘျီပ လဲၤဟဲက့ၤကိးဝဲဒၣ်လၢတၢ်ဒုးဃာ်အလီၢ်ဒီးပလံးတဝဲန့ၣ်နီၤ အဝဲန့ၣ် စစ်ဆေးဝဲဒၣ်သံကွၢ်သံဒိဝဲဒၣ်ရၤအီၤန့ၣ်မ့ၢ်နီၤ. ဒီးအဝဲတဲပၠးဒၣ်တၢ်ခဲလၢာ်ခဲဆ့နီၤ တၢ်ကဲထီၣ်ဝဲဒၣ်ဒီး Jeff ဒ်လဲၣ်ဒ်လဲၣ်နီၤ ဒီးအဝဲဒၢထီၣ် Jeff မၤမၤလီၤတဲာ်အဖိနီၤ. ဘျီန့ၣ် အတၢ်တူၢ်ဘၣ်ခဲလၢာ်မ့ၢ်နီၤ တဲပၠးဒၣ်ဒ်လဲၣ်ဂ့ၤသ့ၣ်န့ၣ်နီၤ ပလံးတဝဲထၢနုာ်ဝဲဒၣ်လၢဃိာ်ပူၤနီၤ. ဒီးတုၤလီၤဝဲဒၣ်လၢလါ December ထဲန့ၣ်အီၤန့ၣ်န့ၣ်နီၤ Freya တဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်ဖိနီၤ ဖိပိာ်ခွါတဂၤ ဒီးဖိတဂၤန့ၣ် Jeff တဝဲန့ၣ်နီၤ ဟ့ၣ်ဝဲဒၣ်ပှၤတဂၤလၢကကွၢ်ဖိဝဲဒၣ် နာ်က့ အဝဲဟ့ၣ်ဝဲဒၣ်လၢစ့ယါန့ၣ်မ့ၢ်နီၤ. ဒ်သိး Jeff တဝဲန့ၣ် ဆဲးလီၤဝဲဒၣ်လၢကွၢ်ဖိဝဲဒၣ်ဖိသၣ်တဂၤ နာ်က့ မၢဝဲဒၣ်ဒ်သိးပှၤတဂၤ ကွၢ်ထွဲဝဲဒၣ် ဒီးဟ့ၣ်ဝဲဒၣ်လၢစ့ယါန့ၣ်မ့ၢ်နီၤ. မ့မ့ၢ်ဝဲဒၣ်လၢ Freya န့ၣ်နီၤ လၢ 2023 နီၤ အိၣ်ဖျဲၣ်ဖိဝံၤမးန့ၣ်နီၤ အထီၣ်ဝဲဒၣ်လၢတရားရုံးနီၤ ကွီၢ်ဘျီတဝဲ ဒီးစံၣ်ညီၣ်ကွီၢ်တဝဲန့ၣ် အိၣ်ဒီးတၢ်အုၣ်ကီၤခဲလၢာ်ခဲဆ့နီၤ လၢ phone call လၢအဝဲကိးဝဲဒၣ်လၢအစံၣ်ကၠီၤဖိသၣ်ဂ့ၢ်ကျိၤမ့ၢ်ဂ့ၤဒီး ပလံးလဲၤထံၣ်န့ၢ်ဝဲဒၣ်လၢ အဝဲန့ၣ်မ့ၢ်ပိာ်သံမ့ၢ်တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့အီၤဒ်န့ၣ်နီၤ. တၢ်အုၣ်ကီၤအိၣ်ခဲလၢာ်အဃိန့ၣ်နီၤ ညီဒိၣ်မးလၢ တၢ်ကထံၣ်န့ၢ်ဝဲဒၣ် Freya တဝဲန့ၣ် အိၣ်ဒီးတၢ်ကမၣ်မ့ၢ်နီၤ. အဃိန့ၣ် စံၣ်ညီၣ်ကွီၢ်တဝဲန့ၣ်နီၤ ဆၢတဲာ်လီၤဝဲဒၣ်လၢနီၤ Freya တဝဲန့ၣ် မ့ၢ်တူၢ်ဘၣ်တၢ်ဒၣ်လဲာ် အဝဲမၤသံဝဲဒၣ်ဖိသၣ်နီၤ လၢအမ့ၢ်ဒၣ်မ့ၢ်ပိာ်ဝဲန့ၣ်နီၤ မ့ၢ်ဒၣ်တၢ်မူတၢ်ရၤဖးဒိၣ်တခါအဃိန့ၣ် စံၣ်ညီၣ်ဝဲဒၣ်လၢတၢ်ကဘၣ်အိၣ်ဝဲဒၣ်လၢဃိာ်ပူၤတစိၤသးနီၤ. အဃိန့ၣ် ဒီပုၢ်ဝဲၢ်တၢ်လၢအကဲထီၣ်ဝဲန့ၣ်နီၤ ပှၤလၢအဒုးကဲထီၣ်တၢ်တဂၤန့ၣ် မ့ၢ်ဒၣ် Jeff မ့ၢ်ဧါနီၤ. ဘၣ်ဆၣ်ဒီးအဝဲ တၢ်တစံၣ်ညီၣ်လၢတၢ်နီတမံၤဘၣ်နီၤ. အဃိန့ၣ် နဆိကမိၣ်ဝဲဒၣ်ဒ်လဲၣ်ဘၣ်ဃးဝဲဒၣ်လၢ case တခါအံၤန့ၣ်နီၤ. နဆိကမိၣ်ဝဲဒၣ်လၢ Jeff န့ၣ်နီၤ ပကတဲတၢ်လၢအကြၢးဘၣ်တၢ်စံၣ်ညီၣ်က့ၤဧါ ဘၣ်မနုၤအဝဲစးထီၣ်ဝဲဒၣ်တၢ်သ့ၣ်တဖၣ်ခဲလၢာ်ခဲဆ့မ့ၢ်နီၤ. လီၤကမၢကမၣ်ဝဲဒၣ်တမံၤလၢ Serafina တဝဲန့ၣ် တလီၤဖးဝဲဒၣ် Jeff ဘၣ်နီၤ. တၢ်စံးဝဲဒၣ်လၢအဝဲသ့ၣ်ခံဂၤန့ၣ်နီၤ they are still together မ့ၢ်နီၤ, အိၣ်တပူၤဃီမ့ၢ်တလီၤဖးဘၣ်မ့ၢ်နီၤ. မ့မ့ၢ်ဝဲဒၣ်လၢ Serafina, Freya အီၤဒ်န့ၣ် အဖိန့ၣ်ပိာ်ခွါနီၤ, အဖိတဂၤန့ၣ်အီၤဒ်န့ၣ်နီၤ Jeff တဝဲန့ၣ် ကွၢ်ဖိမ့ၢ်နီၤ, ကဲထီၣ်က့ၤဒၣ်ကန့ၣ်. အဃိန့ၣ် နဒိကနၣ်ဝဲဒၣ် case တခါအံၤမုၢ်ဧါနီၤ, ဒီးနဆိကမိၣ်ဒၣ်ဒ်လဲၣ်ကွဲးလီၤလၢ comment ဟ့ၣ်စ့ၢ်ကီးယၤ thumbs up နီၤ. နမ့ၢ်ကွၢ်ဒၣ် channel ဆိကတၢၢ်ဘျီန့ၣ် subscribe ဝဲဒၣ်လၢ YouTube channel တက့ၢ်နီၤ. ထံၣ်လိာ်သးလၢခဲမုၢ်ဆ့ၣ်ကဒီး. Bye bye.